ဟါလၢအဂ့ၤ ဒီပုၢ်ဝဲၢ် ကိးမီၣ်တကိး ကညီဖိကိးဒံကိးဂၤဒဲး စးထီၣ်လၢမိၢ်ပၢ်ဖံဖု သရၣ်သမါ တံၤသကိးခိၣ်နၢ်ဒီးဖိဒိၣ်ကၢ်လံၤ ဆိကမိၣ်ကတဲပျးဝံၤတၢ်ကစီၣ်တခါဒီး လၢတဲထီၣ်တၢ်ဒီးမိၣ်သးနံၤကိးနံၤတန့ၢ်ဘၣ် ဒီပုၢ်ဝဲၢ်သ့ၣ်. တၢ်ကစီၣ်တခါအံၤကဲထီၣ်ဝဲသးဖဲမနၤကီၢ်ကိၢ်ကိၢ်လၢၤလၢၤ ဖဲလၢ 9 နၣ်ရံၣ်တခီ ဃၣ်ဃၣ် ပကတဲမးတုၤလၢနၣ်ရံၣ် 10. တၢ်ကစီၣ်ခိၣ်တီန့ၣ် ယအဲၣ်ဒိးတဲမးဒ်အံၤလီၤ. ပမၤတၢ်ဂ့ၤ ဒိးန့ၢ်တၢ်ဆိၣ်ဂ့ၤလီၤ. ပမၤတၢ်ဂ့ၤ ဒိးန့ၢ်တၢ်ဆိၣ်ဂ့ၤလီၤ. ကဲ ပကလဲၤကွၢ်လၢတၢ်ကစီၣ် အဝဲဒၣ်အနီၢ်အသံးစံးဝဲဒၣ်မၤသးဒ်လဲၣ်နီၤ. တၢ်မဟါတနံၤန့ၣ် မနၤတခီ ပကတဲမးလၢမဟါ မဟါတနံၤ အဝဲဒၣ်န့ၣ်မ့ၢ်ခရံာ်အိၣ်ဖျဲၣ် အတၢ်မၤလၤကပီၤက့ၤခရံာ် အတၢ်အိၣ်ဖျဲၣ်ဆၢက့ၤလၢတၢ်လီၢ်ကြ့ခံ လၢတၢ်အိၣ်ဖှိၣ်တီၤပျၢ်ဒ့ အတၢ်မၤလီၢ်တတီၤ ဟဲထီၣ်လၢတီၤပျၢ်ဒ့ဝံၤဘျီဒီး လဲၤတလၢဒီးလၢတီၤပျၢ်ဒ့ဆူအမဲာ်ညါ 7 ကံလိ အဝဲန့ၣ်တၢ်မၤလီၢ်ဖဲန့ၣ် ပကိးလၢကြ့ခံ ဒီးကြ့မဲာ်ငီၤ တမ့ၢ်ကြ့သူမှဲဘၣ်. မ့မ့ၢ်ကြ့န့ၣ် အိၣ်ခံခါအီၤ ကြ့ခံန့ၣ် ကြ့သူမှဲလၢနဟဲထီၣ်လၢ အဝဲဒၣ်မဲၢ်မၢ International Park တခါန့ၣ် ကြ့မဲာ်ငီၤ ကြ့ခံစ့ၢ်ကီးလီၤ. ဟဲဝံသးစူၤ ကြ့သူမှဲလၢတပၤဃီန့ၣ် ကြ့မဲာ်ငီၤ ဒီးပှၤမၤတၢ်သးခုကစီၣ်သရၣ်အိၣ်တဂၤ မ့ၢ်ကိးထီၣ်မံၤဒုး ဆိကမိၣ်သးဒီပုၢ်ဝဲၢ်ဒုးကသ့ၣ်ညါလီၤ. ဒီး ကဝီၤလၢဟ့ တကးဒံးဘၣ်လၢကဝီၤကၢ်ဃၢၤကသ့ၣ်ညါ ပကိးလၢသရၣ်နိးနိး အဝဲမ့ၢ်ဝဲဒၣ် ပှၤမၤတၢ်သးခုကစီၣ်တၢ်မၤလီၢ်ဖဲတၢ်လီၢ်တိၢ်ထါ အကစၢ်ဟံၣ်ဒုးအိၣ်ဝဲဒၣ်လၢနိၣ်ဖးဒိၣ် တိၢ်ထါန့ၣ် အမါသဝီ အမံၤပှၢ်သဝီမး ခါခဲအံၤဒုးသူၣ်ထီၣ်ဝဲဒၣ်တၢ်ဘါယွၤသရီဃံဃံလၤလၤ အဝံၤဝဲဒၣ်ဂ့ၤဂ့ၤဘၣ်ဘၣ်လံလီၤ. ဒီးယတသ့ၣ်ညါလီၤတံၢ်လီၤဆဲးလၢဟဲထီၣ်က့ဘၣ် ယဆိကမိၣ်မဟါတခီန့ၣ် လၢယတလဲၤဃီၤဘၣ် ဒီးတၢ်ဟ့ၣ်တၢ်လၢအိၣ်ဒီးယၤသ့ၣ်တဖၣ်ဒီး ပဆှၢဃီၤ အဃိသတးန့ၣ် ယဆိကမိၣ်ယမၤတၢ်ချံၣ်တမုာ်က့ဘၣ် ပမ့ၢ်လဲၤဃီၤဖဲန့ၣ်ဒီး တၢ်ချံၣ်ဒိၣ်မးတၢ်လီၢ်တလီၢ်န့ၣ် မုၢ်ဆါခါဒီးတၢ်ဂၢၢ်ခဲလၢာ်လီၤ. အဃိသတးန့ၣ် ယထ့လီၤက့ၤတၢ်အိၣ်ဆူၣ်အိၣ်ချ့တစဲးဖိ သရၣ်န့ၣ် ဟဲထီၣ်ဝဲဒၣ်အိၣ်တဘူးဒီးတီၤပျၢ်ဒ့ဘၣ် ကအိၣ်ဒၣ်ကံလိ 70 ညါဟဲတၢ်န့ၣ် ဒီးတုၤဒီးတီၤပျၢ်ဒ့ ပကတဲမး 80 ဃၣ်ဃၣ် လဲၤဒီးက့ၤဒီး 160 န့ၣ်သၢ အဝဲလဲၤမၤလၤကပီၤခရံာ်အိၣ်ဖျဲၣ် ဖဲတၢ်လီၢ်ကြ့ခံဖဲန့ၣ် လၢတၢ်ဘူၣ်တၢ်ဘါဝံၤ အလီၢ်ခံတၢ်ရဲၣ်တၢ်ကျဲၤဝံၤ နာ်က့တဝံၤခဲလၢာ်ဘၣ် အိၣ်တက့ၢ်လၢခီစၢး ဒီးယသံကွၢ်သရၣ်ကစၢ်န့ၣ် ဖဲမုၢ်ကီၢ်န့ၣ်တဲယၤ တၢ်က့ၤတၢ်န့ၣ် ကဘၣ် 9 နၣ်ရံၣ်ဘျဲၣ်ဘျဲၣ် ပာ်ဝဲဖဲ 9 နၣ်ရံၣ်တခီ သးက့ၤတလၢ ဟဲက့ၤတုၤတီၤပျၢ်ဒ့သဝီ ဒီးက့ၤတလၢဝဲဒၣ် တီၤပျၢ်ဒ့သဝီ တတုၤဒံးလၢ International Park တဝၢ်ဒံးဘၣ် ဖဲတၢ်ဟးလိာ်ကွဲလီၢ်ဖဲ ယိၤဟဲသူၣ်ထီၣ်အဒဲန့ၣ် သးတီဝဲဒၣ်မူၤဆိဖးန့ၢ်ခံဂၤန့ၣ် အ့ၣ်လိာ်သးလၢကျဲမုၢ်ခိၣ်န့ၣ် သးဆိကမိၣ်သးကပတလဲၤအီၤ ဒီးသးပလဲၤ ဒီးဘၣ်ယၤပူၤဘၣ်ယၤလံဒီး မူၤဆိဖးန့ၢ်ဝဲတဂၤဟဲတဂုာ်ဃီၤကဒီးသးထံၣ်ဒီးသးစဲးကဲးန့ၣ်တဲာ်ဝဲဒၣ် တဘျီဃီန့ၣ် သးလီၤဃံၤဝဲဒီးသးနၣ်ရံၣ်မးဒီးဖျိးဝံၤခဲလၢာ်ခဲဆ့ ဂ့ၤလၢအိၣ်ဒီး ပတဲယလဲၣ် သ့ၣ်ပှၢ်ပှၤသ့ၣ်တဖၣ်လၢအကွၢ်ထွဲတၢ်ဖဲန့ၣ် ကွၢ်ထွဲက့ၤသး ပကတဲလၢ လိၤလိၤန့ၣ် အဝဲအတဲာ်ဒီးပနၢ်မးနီၤ, ပနၢ်ခံဒုန့ၣ် တၢ်ဘျၢၣ်လိာ်သးလၢကျဲန့ၣ် ဟဲက့ၤလီၤန့ၣ် တၢ်ခံးကျါပၠး, တၢ်ခံးကျါဒီး ဆိကမိၣ်ဝဲလၢကပူၤယဲနၤ အဝဲတဒုဂုာ် အဝဲတဒုဂုာ်ယါန့ၣ် ဆိကမိၣ်ဝဲလၢတၢ်ကပျဲအီၤလံဒီး ထုးက့ၤအသးလံဒီး အဝဲလဲၤဖံးတၢ်ခၢၣ်သးန့ၣ် တသ့ၣ်ညါဝဲလၢတၢ်ကဟဲတဖိလိာ်သးဒံးက့ဘၣ်. အဃိသတးန့ၣ် စဲးကဲးဒီးဘၣ်တဲာ်ဝဲ ဒီးမ့ၢ်တၢ်လီၤပျံၤလီၤပနၢ်ဃီဒီးအနၢၤဒိၣ်ဒိၣ်မး, သနာ်က့ဒီး ပတဲမးလၢ ထူလၢအဒိၣ်ယွၤလၢအသူအပူၤတဂၤ အံၤကွၢ်ထွဲတၢ်အိၣ်မူဒံး, အမီတပူၤဒုးဒၢးတသ့လၢၤဘၣ် တဲဝဲဝံပြး, အနၣ်ရံၣ်န့ၣ်ဖျိးကွံာ်ဒီး သ့ၣ်ပှၢ်ပှၤသ့ၣ်တဖၣ်န့ၣ် အဝဲကတဲာ်ကတီၤန့ၢ်အီၤဒီးတီၣ်ထီၣ်န့ၢ်အီၤ မီတပူၤလၢကါပူၤဒီးက့ၤလီၤဆှၢအီၤလၢ ဆူၣ်ချ့ဝဲၤကျိၤအတၢ်မၤလီၢ်ခိၣ်သ့ၣ်ဖဲတၢ်လီၢ်မဲၢ်တရံး ဖးယံာ်ညါက့နီၤ တၢ်ဖဲန့ၣ် အက့ၤဝဲဒၣ် တတုၤဝဲတဝၢ်ကျဲဒံးဘၣ်လၢကတုၤလီၤမဲၢ်တရံးန့ၣ် ဒီးကဘၣ်က့ၤကဒီးဝဲအဟံၣ်လၢနိၣ်ဖးဒိၣ်န့ၣ် ယံာ်ကဒီးတစဲးဒီး သရၣ်တဂၤအံၤ ထီဘိထီဘိန့ၣ် တၢ်မၤလၤကပီၤခရံာ်အိၣ်ဖျဲၣ်လၢကစၢၢ်ကျါန့ၣ် အယံာ်အဘူးအပထံၣ်အီၤထီဘိလၢအဝဲဟဲဝဲဒၣ်ဒီးအစဲးကဲးတခိၣ် ဒီးအထၢၣ်တဖျၢၣ် ထီဘိလီၤ. လဲၤခရံာ်အိၣ်ဖျဲၣ် ပမ့ၢ်ကွၢ်ဒီး ယၤမးန့ၣ် ယညါဘီနီၤဒီး ယသးတဖှံထဲသအိးဘၣ် အဝဲဒၣ်န့ၣ်မ့ၢ်ပှၤတဂၤလၢ ပကတဲမးအဲၣ်တၢ်သးခုကစီၣ်နီၢ်ကီၢ် ကျဲးစၢးမၤဝဲဒၣ် ဖဲတၢ်သ့အိၣ်ဒီးအီၤ, ဒီး ပှၤလၢအမၤတၢ်ဂ့ၤန့ၣ် ဒိးန့ၢ်တၢ်ဆိၣ်ဂ့ၤလီၤ. အဝဲဒိးန့ၢ်ဝဲတၢ်ဆိၣ်ဂ့ၤန့ၣ် ဘၣ်အိၣ်ဘှံးဒီး မ့ၢ်ဧါ. တၢ်ဘၣ်ဒိဘၣ်ထံးခီန့ၣ် ယကတိၤတၢ်ဒီးမၤ အဝဲဒၣ်အအိၣ်မူကီၢ်န့ၣ် အမၢၤမး သရၣ်မုၣ်န့ၣ်တဲယၤ အတၢ်မဲာ်သၣ်ညိးထီၣ်ဝဲဒၣ်ဖဲအံၤ အစုန့ၣ်ဘၣ်ဒိခံဘိ တဲဖးလီၤ ကျးန့ၢ်က့ၤအီၤ ဒီးခီၣ်လ့ၢ်ခိၣ်ခံခီလၢာ်န့ၣ် ဘျုးဝဲခံခီလၢာ် အဝဲန့ၣ် ပတဲမးလၢ ဘၣ်ဆိၣ်ဂ့ၤမး ဘၣ်ဆိၣ်ဂ့ၤနာ်က့ဒုး ပှၤဘၣ်ဆိၣ်ဂ့ၤလၢဘၣ်ကီၤတမျိုးဒုး နးတချုးက့လီၤ. နာ်က့ဒီး ပဘၣ်စံးဘျုး ကစၢ်ယွၤလၢအဝဲဒၣ် တဘၣ်ဒိဘၣ်ထံးလၢတုၤဒၣ်လဲာ်လၢဘၣ်ထီၣ်တၢ်ဆါဟံၣ်ဘၣ်. အဝဲဒၣ်န့ၣ် ပထံၣ်ဘၣ်အီၤ အတဲတၢ်ဒီးယၤကဲဒံး ကဲ နံၤကဲ နာ်က့နံၤထီၣ်ဒီး အဲၣ်ဘူၣ်ဘၣ် တဲတၢ်တကျၢၤသးဘၣ် တၢ်တခီတၢ်ညိးဝဲလၢကၠီဒီး ဒီးအစုနၢၣ်ခံ အခီၣ်လ့ၢ်ခိၣ်ခံပာ်လၢဘၣ်ဒိခဲလၢာ်ခဲဆ့လီၤ. အစုနၢၣ်ခံဘိတဘှံး အဘ့ၣ်တဲာ်အသနီၤ ဒီး ပကတဲမးဘၣ်စံးဘျုးစ့ၢ်ကီးသ့ၣ်ပှၢ်ပှၢ် เจ้าหน้าที่อุทยานแม่เมยနီၤ မၤစၢၤအီၤဒီးလဲၤဆှၢအီၤလၢ อนามัย ဒီးကသံၣ်သရၣ်သ့ၣ်တဖၣ်ကွၢ်ထွဲအီၤဂ့ၤဂ့ၤဘၣ်ဘၣ် အဝဲန့ၣ်အဖိခွါ ဆှၢက့ၤအီၤတုၤလၢဟံၣ် မ့ၢ်စဲးကဲးဒုးတဲဝဲနီၢ်ခိၣ်တမၤတၢ်လၢၤဘၣ် တလိၤလၢၤဘၣ် အဝဲန့ၣ်လဲၤခရံာ်အိၣ်ဖျဲၣ် ပတဲလၢတၢ်တဲလၢ မ့မ့ၢ်ဒ်သိးပှၤလၢအအီသံးဖိတဂၤဒီး ပှၤကတဲလၢပှၤန့ၣ်အမူၤသံးလီၤ. မ့မ့ၢ်ဒ်သိး နကၠီဒံၣ်နိဘၣ်ဘၣ်ဒ်သိးလၢအပူၤကွံာ် ပှၤကတဲလၢဟ့ၣ်အမူၤသံးအခီ လၢ ဒ်သိးလၢအပူၤကွံာ်ပူၤကွံာ်န့ၣ် ဟ့ၣ်အမူၤသံးအနီၢ်စဲးကဲးဘၣ်ထံးခွါသုးယါန့ၣ် ပှၤကတဲယါန့ၣ် ပှၤတနီၤနီၤ လၢအမူၤသံး အအီသံး ရၤနီၢ်မ့ၢ်ကၠီဒံၣ်နိဒ်ပှၤကတဲ ဟ့ၣ်တၢ်န့ၣ်အမူၤသံးတၢ်လီၤဘၣ်ဒိ အစုအဘျီ accident อุบัติเหตุ ကဲထီၣ်သးသ့နီၤလၢကျဲမုၢ်ခိၣ် ပသရၣ်န့ၣ် နီၢ်စဲးကဲးဘၢဘၢလီၤ သ့ၣ်ပှၢ်ပှၢ်ဒီး တၢ်တဲတံၢ်ဒီးနနီၢ်စဲးကဲးဒီးကဘၢကဘၢဒီး နလီၤဃံဘၣ်တဲာ်ညီ တၢ်တထံၣ်ဝဲလၢပနၢ်ခံဒုးတရူၢ်လိာ်သးဘၣ်နထံၣ်ဧါနီၤ အဃိသတးန့ၣ် တၢ်လၢ accident န့ၣ် ကဲထီၣ်သးန့ၣ် တဖျးမဲာ်တီၢ်ပူၤ ပှၤကိးဂၤဒဲးသ့ၣ်ညါဒီးတူၢ်ဘၣ် အဖျီၣ်ခံန့ၣ်ညါဝဲဒၣ် ခံခီလၢာ်အနၣ်ရံၣ်ဖျိးကွံာ် ဒီးတဲဝဲဒၣ်သးဆိကမိၣ်သးကလဲၤဒံးလၢတၢ်သူဒ့ဒံးဒီး ဘၣ်ဒီးသးလဲၤတကဲလၢၤဘၣ်. အဃိသတးန့ၣ် အဝဲဒၣ်အဲၣ်ဒိးဟဲထီၣ်ဒံးဝဲဒီး တၢ်သူဒ့န့ၣ် ယံၤနီၢ်ကၤအလဲၤမဟါန့ၣ် ထီဘိတဘိယူၢ်ဃီကိးမုၢ်နံၤဒဲးန့ၣ် အဝဲဒၣ်ဟဲမၤလၤကပီၤခရံာ်အိၣ်ဖျဲၣ် အဝဲသးဖှံဝဲဒၣ်လၢ တၢ်သးခုကစီၣ်မူလၢအသးပူၤဒီး မ့ၢ်ပှၤလၢအကၠီၣ်ခရံာ်အတၢ်သးခုကစီၣ်တဂၤ ပကတဲမးဒ်န့ၣ် အဝဲန့ၣ်မ့ၢ်ဒၣ်သရၣ်နိၣ်နိၣ် မ့ၢ်ပှၤမၤတၢ်သးခုကစီၣ် လီၢ်လံၤဖီဃးလၢတၢ်စှၤန့ၣ်အနံၣ် 30 ဘၣ်တဂၤ ဒီးအိၣ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါစ့ၢ်ကီးနီၤ လၢ ပသရၣ်နိၣ်နိၣ်အတၢ်ဘါယွၤသရိာ်အတၢ်မၤလီၢ်လၢတိထါ, တိထါန့ၣ် နမ့ၢ်အိၣ်လၢမဲၢ်တရံးလဲၤထီၣ်န့ၣ် တချုးတုၤမဲၢ်တီၢ်ဘၣ်န့ၣ် ကိးတိထါပှၤသ့ၣ်ညါလီၤ. အဝဲန့ၣ်ဖဲ December ထီၣ် 13 သီဝံသးစူၤနီၤ 13 သီ 2024 အနၤ အဟါန့ၣ်နီၤ အဝဲန့ၣ်တၢ်မၤလၤကပီၤက့ၤခရံာ်အတၢ်အိၣ်ဖျဲၣ်ဆၢက့ၤ ဖဲတၢ်လီၢ်တိထါ ကွဲမုာ်စ့ၢ်ကီးဒီပုၢ်ဝဲၢ် လၢ အအဲၣ်မၤလၤကပီၤခရံာ်အတၢ်အိၣ်ဖျဲၣ်သ့ၣ်တဖၣ် မ့ၢ်ထံၣ်ဘၣ်ယ clip တခါဒီး ပကလဲၤသကိးနီၤ ပှၤလၢအအိၣ်ဘူးသ့ၣ်တဖၣ် ယံာ်ကတၢၢ်ဖဲတၢ်လီၢ်ဖဲ ပကတဲမးမဲၢ်ဆီးဃ့ကဝီၤလၢအဆၢခိၣ်ဆၢလၢ်သ့ၣ်တဖၣ်နီၤ အဃိသတးန့ၣ် လဲၤဟဲသ့သ့ၣ်တဖၣ် ဒီးပထံၣ်ဘၣ်ပသရၣ်အံၤ အတၢ်ဟူးတၢ်ဂဲၤ ဘၣ်ဃးလၢတၢ်သူၣ်ဆူၣ်သးဂဲၤ တၢ်ခုဒီးတၢ်စွံကတုာ်တခါအံၤ အိၣ်လၢပသရၣ်နိၣ်နိၣ်အကိပူၤနၤဧၢနီၤ ပှၤလၢအအိၣ်ဒီးတၢ်စွံက တုာ် တၢ်ဂၢၢ်ဂၢၢ်ကျၢၤကျၢၤ ပာ်သးဂၢၢ်ဂၢၢ်ကျၢၤကျၢၤ မၤယွၤအတၢ်မၤလၢဂၢၢ်ဂၢၢ် တကဒံကဒါဘၣ်. ပထံၣ်ဘၣ်အတၢ်ပာ်လီၤသး, ဒီးမ့ၢ်ပှၤတဂၤစ့ၢ်ကီးလၢအိၣ်ဒီး တၢ်ကူၣ်ဘၣ်ကူၣ်သ့လီၤဆီလၢကစၢ်ယွၤဟ့ၣ်သါအီၤလၢတၢ်ဟ့ၣ်ကူၣ်ဟ့ၣ်ဖး, ယကတဲမၤလိၤလိၤ, လၢတၢ်ဟ့ၣ်ကူၣ်ဟ့ၣ်ဖးတကပၤန့ၣ် ကစၢ်ယွၤဟ့ၣ်သါအီၤဒုးဖးဂ့ၤညါ, ယဲဒၣ်အါစုအါဘျီ ယတၢ်ဂံၢ်တၢ်ဘါလီၤစၢ်ဒီးယၤ, တၢ်လီၤဘှံးလီၤတီၤအိၣ်ဒီးယၤ လၢ တကပၤဂ့ၤတကပၤဂ့ၤ, ယမ့ၢ်တထံၣ်လိာ်သးဒီးဘၣ် ဘၣ်ဆၣ်နာ်က့ စဲးဖိဒီး ယဃ့အီၤ တၢ်ဟ့ၣ်ကူၣ်, အဝဲဟ့ၣ်ကူၣ်ဟ့ၣ်ဖးယၤ, အဝဲန့ၣ်ကဲထီၣ်က့ၤတၢ်ဂံၢ်တၢ်ဘါ, အါစုအါဘျီဒီး ယအဲၣ်ဒိးလ့ပစီယသရၣ်ဂၤန့ၣ် ယတဲအီၤရၣ်, ယကစးကွၢ်နၤထံၣ်, ပှၤလီၢ်လံၤမၤတၢ်သးခုကစီၣ် နဖျိလံာ်စီဆှံကၠိဝဲဒၣ် ပတထီၣ်ဘၣ်လံာ်စီဆှံကၠိဘၣ် ယကစးလိာ်ကွဲကွၢ်နၤထံၣ်တဲအီၤ, တၢ်လၢလံာ်စီဆှံန့ၣ် အကွဲးတၢ်ဂ့ၢ်တၢ်ကျိၤဒ်အံၤဘၣ်မတၤဒ်လဲၣ်တဲအီၤ, တဲဝဲဒၣ်ဘၣ်မနုၤလီၤ, အတၢ်ကိးယၤလၢ egg မး, ကိးယၤလၢပုၢ် egg, ယကိးလၢသရၣ်န့ၣ်, ယတဲအီၤဒီးဖဲလၢ အဝဲဒၣ်နီၢ်အုစီၤအါဒၣ်အဖိခွါခံဂၤ အဝဲၢ်တဂၤ, အဝဲဒၣ်မၤသံဝဲအပုၢ်တဂၤဝံၤဘျီဒီး ဘၣ်တၢ်ဆိၣ်ခီၣ်လၢ ယကဟးထီၣ် အဝဲဒၣ်တဲဝဲဒၣ် ကစၢ်ယွၤမး ယကဟးထီၣ်ဒီး ပှၤကမၤသံဒၣ်ဝဲယၤ, ဘၣ်ဆၣ်ယွၤတဲအီၤလၢ ပှၤလၢအမၤသံနၤတဂၤန့ၣ် အကဘၣ်တၢ်ဆိၣ်အၢဒိၣ်နီၢ်မ့ၢ်နၤ, ယတၢ်သံကွၢ်ခီန့ၣ် အဲၣ်ဒိးတဲကဲမးဒီး ပှၤအိၣ်တၢ်တၢ်ပှၤခံဒူၣ်ဒီး ပှၤတဒူၣ်ဒီး နီၢ်အုစီၤအါဒၣ် အဖိခွါခံဂၤဒီး ပှၤကၢ်ဃၢၤကမၤသံအီၤဒ်လဲၣ် ပှၤလၢဟီၣ်ခိၣ်ဒီဘ့ၣ်တအိၣ်နီတဂၤ နစံးဆၢကွၢ်ယၤထံၣ် တဲပအီၣ်တၢ်ဘျးဘၣ်ယနၢ်ကၢကဲၣ်ဘၣ်ယၤဒိၣ်မး, သရၣ်ခီဒီးနံၤထီၣ်ကမူၣ်ကမူၣ်, စံးဆၢယၤတဲဝဲဒၣ် အၢ တဲယၤ, နဘၣ်သ့ၣ်ညါတၢ် တၢ်လၢ ကစၢ်ယွၤအမုၢ်နံၤ မုၢ်သီဒီးပှၤဟီၣ်ခိၣ်ဖိအမုၢ်နံၤမုၢ်သီန့ၣ် တဒ်သိးလိာ်သးဘၣ် တဲယၤလီၤ. ပှၤကညီတနံၤန့ၣ် ယွၤအမုၢ်နံၤအနံၤ ပှၤယွၤအမုၢ်နံၤတနံၤန့ၣ် ပှၤကညီန့ၣ် အမုၢ်နံၤလၢအကထိ တဲယၤလီၤ. တၢ်ဒ့စၢၤဖဲန့ၣ်န့ၣ် ဖဲန့ၣ်အခါန့ၣ် ပှၤအိၣ်ကၢအိၣ်ခိး ပှၤနံၣ်လၢ 100 200 အစိၤအဆၢကတီၢ်ဖဲန့ၣ်, မ့ၢ်တဘျီဃီဒီး အဝဲန့ၣ်ယနၢ်ပၢၢ်ဒီး အဝဲမ့ၢ်ပှၤတဂၤလၢကစံးဆၢတၢ်တမံၤမံၤန့ၣ် အိၣ်ဒီးတၢ်ဆိကမိၣ်ထံတၢ် ပတဲယၤလဲၣ်, ကစၢ်ယွၤဟ့ၣ်ကူၣ်ဟ့ၣ်ဖးအီၤ လီၤဆီနၤ သရၣ်တဂၤန့ၣ် အဃိသတးန့ၣ် အဝဲန့ၣ် ယအၢၣ်လီၤတူၢ်လိာ်လၢအမ့ၢ်ပှၤတဂၤလၢဟ့ၣ်ဂံၢ်ဟ့ၣ်ဘါပှၤအဂၤသ့, ဒီးဟ့ၣ်ကူၣ်ဟ့ၣ်ဖးပှၤအဂၤသ့န့ၣ်လီၤ. ယကတဲမးဒ်အံၤလီၤ. နီၢ်ကီၢ်ဒီး ယကတဲဖုၣ်ကိာ်ဘၣ်ဆၣ်သနာ်က့ မ့ၢ်ဝဲဒၣ်တၢ်တူၢ်ဆါခီၣ်ဆါသးလၢ တၢ်မၤလၤကပီၤခရံာ်အိၣ်ဖျဲၣ်, ဒီးတၢ်ဘၣ်ဒိးန့ၢ်က့ၤတၢ်ဆိၣ်ဂ့ၤလၢတၢ်တူၢ်ဘၣ်တခါဒီး ယဆိကမိၣ်ယကတဲအဂ့ၢ်တစဲးဖိ ကန့ၣ်မ့ၢ်နီၤ. မ်ကစၢ်ယွၤကအံးလီၤကွၢ်လီၤဒီးကမၤဘျါက့ၤအီၤခဲလၢာ်ခဲဆ့ ကဒုးဆူၣ်ထီၣ်က့ၤ လၢဃုာ်ဒီးဟံၣ်ဖိဃီဖိ ခရံာ်အိၣ်ဖျဲၣ်အတၢ်ဆၢဂ့ၤဆၢဝါ အတၢ်အီၣ်ကုးအီပှဲၤ အတၢ် ပတဲယၤလဲၣ် အတၢ်လၢတၢ်ပှဲၤခဲလၢာ်ခဲဆ့ ကလီၤဘၣ်က့ၤလၢပသရၣ်နူနူဒီးအဟံၣ်ဖိဃီဖိ ဒီးတဒၢးဒီးအတၢ်အိၣ်ဖှိၣ်ဖိလၢတိၢ်ထါသ့ၣ်တဖၣ်, တၢ်မၤလၤကပီၤဖဲ 13 သီ ကမ့ၢ်တၢ်မၤလၤကပီၤလၢ ယွၤကဒိးဘၣ်တၢ်လၤတၢ်ကပီၤနီၢ်နီၢ်, မ့ၢ်တၢ်ဆၢဂ့ၤ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.